ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ဂ့ၢ်တၢ်ကျိၤတဘျုးပတီၢ်ညါ, ဒီးတၢ်ဂ့ၢ်တၢ်ကျိၤတပတီၢ်လၢပကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီးမဲၢ်တဝီကျဲ တၢ်လဲၤတၢ် ပနံာ်တၢ်ကၤသ့ၣ်တဖၣ်တၢ်အိၣ်သးအဂ့ၢ်အကျိၤန့ၣ်နီၤ, တၢ်သံကွၢ်ဝဲဒၣ်ဒီး KNU ဖၣ်ကီၢ်ရ့ၣ် အဝဲကီၢ်ရ့ၣ်ခိၣ်ပဒိၣ်အီၤမီၤအ့ ဘၣ်ဃးဝဲဒၣ်ကစံးဆၢဝဲဒၣ်တၢ်ဂ့ၢ်တၢ်ကျိၤတၢ်သံကွၢ်သံဒိးတၢ်ခိးသံကွၢ်ဝဲတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဒီး ပသ့ၣ်ညါဝဲဒၣ်လၢတီၤစိလ့နီၣ်မ့ၢ်နီၤ, လၢသုးက့ဃု တီၤစိလ့နီၣ်သုးကလၢၤအလီၢ်သဝီဖဲဖဲန့ၣ်န့ၣ် ကမျၢၢ်တဖၣ်က့ၤဝဲဒၣ်လၢသဝီပူၤတဘူၣ်ဒံးဘၣ် ခီဖျိလၢတၢ်အိၣ်သးခဲခဲအံၤ ခီဖျိလၢမ့ၣ်ပိၢ်သ့ၣ်တဖၣ်အိၣ်ဒံးဝဲဒီဒူၣ်ဒီထၢအဃိ တၢ်ဘၣ်ယိၣ်အိၣ်ဝဲအဃိ ကမျၢၢ်သ့ၣ်တဖၣ်က့ၤနုာ်လၢသဝီပူၤတဘူၣ်ဒံးဘၣ် တၢ်ဂ့ၢ်တၢ်ကစီၣ်တခါ ဒီးတၢ်ကစီၣ်လၢအဝဲတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် လၢသုးက့ခံနီၤ, ပသ့ၣ်ညါဝဲဒၣ်လၢ အဝဲဒၣ်တဲဝဲဒၣ်လၢဒီၣ်ဖးခိၣ်ကီၢ်ဆၣ်တကပၤန့ၣ်နီၤ, ပသ့ၣ်ညါဘၣ်လၢသုးမီၤစိရိၤအတၢ်ခးလီၤကျိဖးဒိၣ်အဃိ ဘၣ်သံဝဲဒၣ်ကမျၢၢ်တဂၤဒီးဘၣ်ဒိဝဲကမျၢၢ်သၢဂၤအကျါ ပၣ်ဃုာ်ဝဲဒၣ်ဒီးဖိသၣ်လၢအမၤလိဒၣ်လၢ အဝဲ ကီၢ်သူလ့ၤကူၣ်သ့စဲးလၤဝဲၤကျိၤ ခီပညီန့ၣ် KECD အကၠိဖိတဂၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢ လီၢ်ခံကတၢၢ်တခါဒီးန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ ဝ့ၢ်မဲၢ်စီးအပူၤ ကၠီၣ်တဲၣ်ဖီၣ်ချုးကဒီးဝဲဒၣ် ဘၣ်ဃးဝဲဒၣ်လၢကိးဒၣ်လၢ တၢ်ခါန့ၣ်မ့ၢ်နီၤ roaming signal internet မ့ၢ်နီၤ, ဘၣ်ဃးလၢတၢ်ထီထီၣ်ဝဲဒၣ် အဝဲ internet အတၢ်ဖိတၢ်လံၤစဲးဖီကဟၣ်သ့ၣ်တဖၣ်န့ၣ် လၢတၢ်ကဆှၢဝဲဒၣ်ဆူ အဝဲကညီကီၢ်မၠၣ်ဝတံၤတကပၤလၢ တၢ်မၤဝဲဒၣ်တၢ်တၤကျိၣ်တၤစ့အလီၢ်ဒီးတၢ် ကူၣ်အဝဲတၢ်လံၣ်အီၣ်လီအီၣ်ကျိၣ်စ့လၢ online သ့ၣ်တဖၣ်အဂီၢ် casino သ့ၣ်တဖၣ်အဂီၢ်န့ၣ်အဃိ ကၠီၣ်တဲၣ်ဖီၣ်ချုးဝဲဒၣ် အခါထီၣ်ဘးဝဲဒၣ်လၢ ပသ့ၣ်ညါလၢ ဖးအါညါမ့ၢ်နီၤ တၢ်အဲၣ်တုၤဝဲဒၣ်လၢ အဝဲဒၣ် 2500 ညါမ့ၢ်နီၤ, တၢ်ဖီၣ်ချုးဝဲဒၣ် တၢ်ဖိတၢ်လံၤ 2500 ခဲလၢာ်ခဲဆ့ဒီး internet ခဲလၢာ်ခဲဆ့န့ၣ် 400 ပာ်လီၤခဲလၢာ်တၢ်န့ၣ် 2900 ညါတၢ်ဖိတၢ်လံၤမ့ၢ်နီၤ, အခါပှဲၤပှဲၤန့ၣ်မ့ၢ် တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဆိဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်လီၤ ဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တၢ်ဂ့ၢ်ခိၣ်တီဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ဘၣ်ဃးဝဲဒၣ်ဒီးမဲၢ်သဝီကျဲ တၢ်ကူၣ်လဲၤမၤကၤတၢ်အိၣ်သးတကပၤန့ၣ် ဘၣ်တၢ်သံကွၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 7 မ့ၢ်နီၤ, တၢ်ပၢဖၣ်အၣ်ကီၢ်ရ့ၣ် ပၢကီၢ်ရ့ၣ်ခိၣ်ပဒိၣ်အီၤမီၤအ့ န့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံ 12 သီ 2024 အနံၤန့ၣ်လီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဒ်အံၤ, ကမျၢၢ်ထံဖိကီၢ်ဖိအဂီၢ် တဲဝဲဒၣ် ကမ့ၢ်ဝဲတၢ်သိၣ်တၢ်သီလၢအဘၣ်ဂီၢ် ကဘၣ် ပကဘၣ်ကျဲးစၢးဒ်လဲၣ်အဂီၢ်န့ၣ် အဝဲဆၢကတီၢ်ခဲအံၤ ပတၢၣ်ပီၣ်ဆိကမိၣ် ဘှီဘၣ်က့ၤတၢ်ဂ့ၢ်တဖၣ်အဆၢကတီၢ်အဖၢမုၢ်လီၤန့ၣ် ဖၢမုၢ်လီၤန့ၣ် ဖၣ်အၣ်ကီၢ်ရ့ၣ်ပဒိၣ်အီၤမီၤအ့စံးဝဲလီၤ. ကညီဒီကလုာ်စၢဖှိၣ်ကရၢ KNU ဖၣ်အၣ်ကီၢ်ရ့ၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်လူၢ်ပျဲၢ်ကီၢ်ဆၣ်မဲၢ်သဝီကျဲအံၤ တၢ်ကစူးကါဝဲပနံာ်တၢ်ကၤအဂီၢ် ကညီသုးပၢၤကီၢ်ဆၢ တဲဝဲဒၣ်မ့ၢ်နီၤ လၢအမ့ၢ်ဝဲဒၣ် BGF ကီၢ်ကၠီၣ်တဲၣ် ပှၤထံဖိကီၢ်ဖိပှၤဘၣ်မူဘၣ်ဒါ ဒီး KNU ဖၣ်အၣ်ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ်ပၣ်ဃုာ်ဝဲဒီး အဝဲသ့ၣ်ကတိၤတၢၣ်ပီၣ်တၢၣ်ပီၣ်သကိးဝဲဒၣ် အသးဝံၤအလီၢ်ခံနီၤ, တၢၣ်ပီၣ်တၢၣ်ပီၣ်သကိးလိာ်သးဝံၤအလီၢ်ခံ တၢ်ကစီၣ်ဃုထီၣ်ဖျါထီၣ်ဝဲဒ်န့ၣ်ဝံၤအလီၢ်ခံ ဆၢကတီၢ်ဖဲလါယူၤလၢာ်ဝံၤဒီး လါယူၤလၢာ်ထီၣ်ဝဲန့ၣ်အလီၢ်ခံန့ၣ် သိလ့ၣ်တီၢ်ပနံာ်တၢ်ကၤတဖၣ်တနီၤ စးထီၣ်လဲၤနုာ်လီၤဝဲဒၣ်ဆူ အဝဲပကသ့ၣ်ညါလၢမဲၢ်တဝီအကျဲန့ၣ် ကမျၢၢ်ထံဖိကီၢ်ဖိတဖၣ်စံးဝဲန့ၣ်လီၤ. ဘၣ်ဃးတၢ်ဂ့ၢ်အံၤအဖီခိၣ်နီၤ KNU တကပၤ တၢ်တၢၣ်ပီၣ်တၢၣ်ပီၣ်သကိးအဖီခိၣ် တၢ်သးလီၤပလိာ်အိၣ်တအိၣ် ဒီးဆၢကတီၢ်ခဲအံၤ ကျဲမုၢ်ဖီခိၣ် တၢ်လ့ၣ်လိၤက့ၤထီၣ်တၢ်ဟ့ၣ်တၢ်ပျဲ တၢ်အိၣ်သးတဖၣ် ဘၣ်ဃးတၢ်ဂ့ၢ်တၢ်ဘၣ်ထွဲအံၤ တၢ်ကိးသံကွၢ်ဝဲဒၣ်ဒီး KNU ဖၣ်အၣ်ကီၢ်ရ့ၣ်ပဒိၣ်အီၤမီၤအ့န့ၣ်လီၤ. တၢ်သံကွၢ်တၢတထံၣ်မ့ၢ်နီၤ စးထီၣ်ဖဲလါယူၤလံအခီၣ်ထံးအံၤ မဲၢ်သဝီကျဲအံၤ ကါတီၢ်ပနံာ်တၢ်ကၤတဖၣ် တၢ်ထံၣ်ဝဲလၢတၢ်လ့ၣ်လိၤက့ၤထီၣ်လံန့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲလီၤ. KNU တကပၤတၢၣ်ပီၣ်တၢၣ်ပီၣ်သကိးတ့ၢ်ဝဲဒီး BGF န့ၣ် တဲတ့ၢ်ဝဲဒ်န့ၣ်အသိးစ့ၢ်ကီး KNU တကပၤ ဟ့ၣ်ဝဲတၢ်ပျဲလၢ ဟ့ၣ်ဝဲတၢ်ပျဲအဃိ တၢ်လဲၤထီၣ်က့ၤလီၤသ့ဝဲဒၣ်န့ၣ် မ့ၢ်တၢ်အိၣ်သးဒ်န့ၣ်တခီဧါ, ပှၤသံကွၢ်မ့ၢ်နီၤ, မ့ၢ်တၢ်အိၣ်သးဒ်န့ၣ်တခီဧါ, အဝဲပဒိၣ်အီၤမီၤန့ၣ်က့ၤစံးဆၢဝဲဒ်လဲၣ်နီၤ. ဒ်ယတဲတ့ၢ်လၢညါအပူၤကွံာ်အသိးလီၤ, တဲဝဲ အပူၤကွံာ်တဘျီန့ၣ်လီၤ. တၢ်သ့ၣ်တဖၣ်န့ၣ် ကမ့ၢ်ဝဲထံဖိကီၢ်ဖိအတၢ်ဘၣ်ဘျုးအဂီၢ်, မ့ၢ်တဲလၢထံဖိကီၢ်ဖိတၢ်ဘၣ်ဘျုးဘၣ်ဖှိၣ်နာ်က့ တၢ်ကရၢကရိ တၢ်ကရၢကရိ ကရူၢ်ကရၢအတၢ်ဘၣ်ဘျုးအဂီၢ်နာ်က့ ပၣ်ဃုာ်ဝဲစ့ၢ်ကီးလီၤ. မ့မ့ၢ်သပှၢ်ကတၢၢ်နီၤ တၢ်အိၣ်သးလၢတၢ်ထံၣ်ဝဲသပှၢ်ကတၢၢ်န့ၣ် ပဘၣ်တူၢ်လိာ်လီၤ. ဆၢကတီၢ်ခဲအံၤဒုး မ့ၢ်ဒၣ် ပဆိကမိၣ်န့ၢ်ဒၣ်တၢ်အဖၢမုၢ်ဒ်န့ၣ်လီၤ. ပနံာ်တၢ်ကၤသိလ့ၣ်တဖၣ်မ့ၢ်ဟဲလီၤလၢမဲာ်သဝီကျဲန့ၣ် ကၠီၣ်တဲၣ်ကီၢ်တကပၤ တမ့ၢ်ဝဲတၢ်ဖိတၢ်လံၤလၢအဟဲခီဖျိ ကၠီၣ်တဲၣ် gate လၢအဘၣ်တၢ်သိၣ်တၢ်သီတၢ်ပျဲဘၣ်အဃိ တမ့ၢ်တၢ်ပျဲလဲၤဝဲ တမ့ၢ်ဝဲတၢ်ပျဲလဲၤဝဲတၢ်ဖိတၢ်လံၤတဖၣ်လၢအဟဲခီဂာ် ထံကီၢ်အဂၤ တဘၣ်တၢ်သိၣ်တၢ်သီတၢ်ပျဲတဖၣ်ဘၣ်အံၤဒုး, ဘၣ်ဆၣ်တၢ်ဖိတၢ်လံၤတဖၣ်မ့ၢ်ဟဲနုာ်လီၤသပှၢ်ကတၢၢ်ဒီး တၢ်ဖီၣ်ဝဲကအိၣ်ဝဲဒၣ်လီၤ. ဘၣ်ဃးတၢ်ဂ့ၢ်တဖၣ်အံၤ တကပၤတခီ BGF ဒီးကၠီၣ်တဲၣ်ပၢၤကီၢ် ကၠီၣ်တဲၣ် ပှၤဘၣ်မူဘၣ်ဒါတဖၣ်မ့ၢ်နီၤ တၢၣ်ပီၣ်တၢၣ်ပီလိာ်အသးဘၣ်ဖၢဒံးလီၤန့ၣ် ပသ့ၣ်ညါထွဲဒ်န့ၣ်လီၤ. ခီပညီပနံာ်တၢ်ကၤန့ၣ် အဝဲအဖိမံတဲစးန့ၣ် ခီပညီဒ် ခီပညီလၢအဝဲမ့ၢ်ဟဲနုာ်လီၤန့ၣ် အဝဲလၢယိၤကီၢ်တပၤန့ၣ် ဟ့ၣ်ဝဲခွဲးအလၢနကလဲၤကျဲတဘိန့ၣ် အခိသွဲဖီခိၣ်န့ၣ် ဟ့ၣ်တၢ်ပျဲအီၤ တဟ့ၣ်တၢ်ပျဲအီၤဒ်န့ၣ်မ့ၢ်နီၤ. သနာ်က့တမ့ၢ်လၢပနံာ်တၢ်ကၤလၢတၢ်စိၤဆါဝဲတၢ်မူၤတၢ်ဘှီးဒ်န့ၣ် တမ့ၢ် မ့ၢ်တၢ်အီၣ်တၢ်အီလီၤ. ခီပညီဒ်န့ၣ် ခဲပယီၤတပဲာ်အံၤဝဲဒ်န့ၣ်မ့ၢ်နီၤ. အဝဲ တဲဝဲဒၣ်ဒ်န့ၣ်မ့ၢ်နီၤ မ့ၢ်ဒၣ် BGF ဒီးယိၤဒုးတၢၣ်ပီၣ်ဒံးဘၣ်ဖၢလီၤဘၣ်ဃးဒ်န့ၣ်မ့ၢ်နီၤ. ဒီးတၢ်သံကွၢ်ကဒီးအသီထံၣ်ဒ်မ့ၢ်နီၤ ဆၢကတီၢ်ခဲအံၤ တၢ်ဖိတၢ်လံၤလၢအလဲၤနုာ်လီၤ လၢအမ့ၢ်ဝဲပနံာ်တၢ်ကၤတဖၣ်အံၤ KNU တကပၤ အဲၣ်ဒိးစံးဝဲလၢ တဟ့ၣ်ဝဲတၢ်ပျဲဘၣ်ဒ်န့ၣ်တခီဧါ သံကွၢ် ဒီးက့ၤစံးဆၢကဒါဝဲဒ်လဲၣ်န့ၣ် တၢ်ဖိတၢ်လံၤလၢအဟဲနုာ်လီၤတဖၣ်မ့ၢ်ဝဲ ဖီသၣ်ဒီးညၣ်တဖၣ်ဒီး ပမ့ၢ်လဲၤပံးလဲၤတြီန့ၣ် ကအုၣ်သံကွံာ်ဝဲလၢကျဲတီၤလိၤန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဒၣ် တၢ်ထံဖိကီၢ်ဖိကမျၢၢ်တၢ်အီၣ်တၢ်အီကိးမုၢ်နံၤဒဲးအဂီၢ်လီၤ. အဃိပပျဲလဲၤဝဲလီၤ. တၢ်ဂ့ၢ်ဝဲအံၤ တကပၤစ့ၢ်ကီးလၢမၠၣ်ဝတံၤတကပၤ ကျဲတဖၣ်မ့ၢ်ဝဲပံးဝဲအဖီခိၣ် တၢ်ဖိတၢ်လံၤစ့ၢ်ကီး အဝဲမ့ၢ်ဝဲပနံာ်တၢ်ကၤလၢ ကမျၢၢ်ထံဖိကီၢ်ဖိ အီၣ်အီဝဲအဂီၢ်အဃိ ပတပံးဘၣ်. ပပျဲဟဲနုာ်လီၤ လၢအဘၣ်တၢ်သိၣ်တၢ်သီအကျဲဒုး ပဟ့ၣ်တၢ်ပျဲလီၤ. တၢ်မ့ၢ်ဟဲနုာ်လီၤလၢတၢ်သိၣ်တၢ်သီအကျဲဒုး ပဟ့ၣ်တၢ်ပျဲလီၤ. တၢ်ဂ့ၢ်အံၤအဖီခိၣ် ကၠီၣ်တဲၣ်တကပၤနာ်က့ ကဟ့ၣ်ဝဲတၢ်ပျဲထဲလဲၣ်န့ၣ် အဖီခိၣ်အိၣ်ဒံးဝဲလီၤ. တၢၣ်ပီၣ်တၢၣ်ပီအဖၢမုၢ်ဒံးလီၤ. ဒီးတဲကဒီးဝဲဒ်မ့ၢ်နီၤ အဝဲ သိပနံာ်တၢ်ကၤတဖၣ်လၢအဟဲနုာ်လီၤလၢကီၢ်ပယီၤပူၤ ကၠီၣ်တဲၣ်သိအီၣ်တဖၣ် ခီပညီသိမ့ၢ်နီၤ တၢ်တဲဝဲလၢအတဘၣ်တၢ်သိၣ်တၢ်သီဘၣ်ဒီး ဘၣ်တၢ်ဖီၣ်ဝဲသိတဖၣ်အိၣ်ဝဲစ့ၢ်ကီးလီၤ. တၢ်ဂ့ၢ်တခါအံၤအဖီခိၣ်စ့ၢ်ကီး လၢကမျၢၢ်ထံဖိကီၢ်ဖိအဂီၢ် တၢ်ကဲဘျုးကဲဖှိၣ်ကအိၣ်ဒ်လဲၣ်န့ၣ် ကမ့ၢ်ဝဲ ပနာ်လၢ အဝဲတၢ်ဟဲနုာ်လီၤတဖၣ်အံၤ ကဘၣ်ဘျီးဘၣ်ဒါအဂီၢ် ပကဘၣ်ဂုာ်ကျဲးစၢး စဲးမၤဒ်လဲၣ်န့ၣ် ခဲအံၤအိၣ်လၢပတၢ်ဆိကမိၣ်ဒီး process အဖီခိၣ်န့ၣ်လီၤ. ဒီးတၢ်သံကွၢ်ကဒီးတထံၣ်ဒီး တၢ်သံကွၢ်ဒီးအဂၤတထံၣ်န့ၣ် သုးမီၤစိရိၤတကပၤဘၣ်ဃးဒီးတၢ်ဖီၣ်ဝဲတၢ်ဖိတၢ်လံၤတဖၣ်ဘၣ်ဃးဒီးတၢ်ဂ့ၢ်အံၤန့ၣ် မနုၤတဖၣ်ပၣ်ဃုာ်လဲၣ်. အဝဲစံးဆၢကဒါဝဲဒ်လဲၣ်န့ၣ် တၢ်ဖိတၢ်လံၤလၢဟဲလီၤလၢကၠီၣ်တဲၣ်တကပၤဒီး သုးမီၤစိရိၤတကပၤ အဖီၣ်ဝဲဒၣ်လီၤ, ဖီၣ်ဝဲဒၣ်န့ၣ်လီၤ. တဲဝဲဒၣ် သုးမီၤစိရိၤတကပၤထုးထီၣ်ပာ်ဝဲတၢ်ကလုၢ် အဝဲတၢ်ကလုၢ်တၢ်သိၣ်တၢ်သီ ဒီးတြီဝဲတၢ်ဖိတၢ်လံၤတဖၣ်အဖီခိၣ်ဒီး ဖီၣ်ဝဲအိၣ်ဝဲလီၤ. သုးမီၤစိရိၤတဖၣ်ဖီၣ်ဝဲဒီး ပာ်ပနီၣ်ဝဲလၢတၢ်ဖိတၢ်လံၤတဖၣ်လၢအဘၣ်တၢ်တြီဝဲဒီး ဖီၣ်ဝဲဒၣ်န့ၣ် အိၣ်ဝဲလီၤ. မ့မ့ၢ်လၢပဝဲဒၣ်ဒုးပတတြီဘၣ်နီၤ, ပတပံးဘၣ်. တၢ်ဖိတၢ်လံၤလဲၤနုာ်လီၤလၢကီၢ်ဒၢပူၤတဖၣ်လၢသုးမီၤစိရိၤတၢ်ပာ်ပနီၣ်တၢ်တြီဝဲတဖၣ် ပၣ်ဃုာ်ဝဲဒီးသုးမီၤစိရိၤတၢ်တြီအဃိဖီၣ်ဝဲဒၣ်လီၤ. တၢ်ဂ့ၢ်အံၤအဃိ ကမျၢၢ်ထံဖိကီၢ်ဖိတဖၣ်အဂီၢ် တၢ်ကဲဘျုး တၢ်ဘၣ်ဘျုးကအိၣ်အဂီၢ်န့ၣ် အန့ၣ်န့ၣ် အဝဲခဲအံၤန့ၣ် ပအိၣ်ဒီးပဆိကမိၣ်ထီဘိန့ၣ်လီၤ. ခီပညီန့ၣ် လၢခဲကမၣ်ကတဲဘၣ်ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်သံကွၢ်ကဒီးဒ်ထံၣ် သုးမီၤစိရိၤတကပၤ တၢ်ပံးဝဲ တၢ်ဖီၣ်ဝဲတၢ်ဖိတၢ်လံၤဒ်အံၤအဖီခိၣ် လၢနသုတၢ်ထံၣ်လိာ်တၢၣ်ပီၣ်သကိးတၢ်ဂ့ၢ်အံၤအဖီခိၣ်အိၣ်စ့ၢ်ကီးဧါ. ခီပညီန့ၣ် သုကဘှီရှဲတၢ်ဂ့ၢ်ဒီးသုးမီၤစိရိၤန့ၣ်အိၣ်စ့ၢ်ကီးဧါဒ်န့ၣ်မ့ၢ်နီၤ. ဒီးအဝဲစံးဆၢကဒါဝဲဒ်လဲၣ်န့ၣ် အပဒိၣ်မ့ၢ် ကၠီၣ်တဲၣ်တၢ်ဖိတၢ်လံၤလၢအဟဲနုာ်လီၤလၢမဲာ်သဝီကျဲတကပၤ ကၠီၣ်တဲၣ်တပာ်ပနီၣ်ဝဲလၢ အဘၣ်တၢ်သိၣ်တၢ်သီတၢ်ပျဲကျဲတဖၣ်အဃိ အဝဲပနံာ်တၢ်ကၤ အကျဲဘၣ်အဃိ ဘၣ်ဒီးဘၣ်တၢ်ဖီၣ်အိၣ်ဝဲလီၤ. ပဘၣ်ကွၢ်က့ၤ ဒီးထံဖိကီၢ်ဖိကမျၢၢ်တကပၤ အတၢ်ဘၣ်ဘျုးဘၣ်ဖှိၣ်ကန့ၢ်အဂီၢ် တၢ်ဖိတၢ်လံၤပနံာ်တဖၣ် အတၢ်အီၣ်တၢ်အီလၢကမျၢၢ်လိၣ်ဘၣ်အီၣ်အီၤတဖၣ်န့ၣ် လၢကဘၣ်မၤဝဲကသ့ကန့ၢ်အဂီၢ်ဒီး ပဘၣ်မၤလီၤ တဲဝဲဒၣ်မ့ၢ်နီၤ. လၢအဝဲတထံၣ်ဒီးသံကွၢ်ဒီးဝဲဒ်အံၤမ့ၢ်နီၤ ပနံာ်တၢ်ကၤတဖၣ်ကနုာ်လီၤအဂီၢ်န့ၣ် တၢ်လ့ၣ်လိၤက့ၤထီၣ်အဂီၢ် ကဘၣ်ဘျီးဘၣ်ဒါ ဘၣ်တၢ်သိၣ်တၢ်သီအဂီၢ်န့ၣ် KNU တကပၤမ့ၢ်မၤ KNU တကပၤ မ့ၢ်မတၤပၣ်ဃုာ်ပၣ်ဂီၢ်ဒီးရဲၣ်ကျဲၤသကိးဝဲလဲၣ်. ဒီးပဒိၣ်အမီန့ၣ်စံးဝဲဒၣ်ဒ်အံၤ, ပဝဲဒၣ်ခိၣ်နၢ်တဖၣ် တဂၤဒီးတဂၤ ပဆ့ၣ်နီၤတၢၣ်ပီသကိးမၤတၢ်အိၣ်ဖှိၣ်ဒ်န့ၣ်ပတီၢ်ဒုတမ့ၢ်ဘၣ်. ပဆဲးကျိးသံကွၢ်လိာ်သးဒီး phone ဒုအိၣ်ဝဲလီၤ. လၢထံဖိကီၢ်ဖိအဂီၢ် တၢ်ဘၣ်ဘျုးဘၣ်ဖှိၣ် တၢ်ကဲဘျုးကဲဖှိၣ်ကအိၣ် ကန့ၢ်အဂီၢ် ပကဘၣ်မၤဒ်လဲၣ်. ပကဃုတၢ်အဆၢဒီးပဆိကမိၣ်တၢ်အဖၢမုၢ်အဆၢကတီၢ်အဖၢမုၢ်န့ၣ်လီၤ. အခီပညီန့ၣ် တၢ်ဖိတၢ်လံၤ တၢ်ဖိတၢ်လံၤအီၤဒ်န့ၣ် ယိၤဒီးပယီၤဒ်န့ၣ် မိၣ်သးမၤအီၣ်ဝဲစံးပှၤယဲန့ၣ်လီၤဆီလီၤ. ဒီးအဝဲခီပညီန့ၣ် လၢထံကီၢ်တဘ့ၣ်ဒီးတဘ့ၣ်န့ၣ် ပနံာ်တၢ်ကၤလၢကလဲၤန့ၣ် ဒီးကီၢ်ခံဘ့ၣ် အဝဲသ့ၣ်တၢ်ပာ်ပနီၣ်ဝဲကျိၤကျဲသ့ၣ်တဖၣ်လီၤ. တၢ်တူၢ်လိာ်ဝဲသ့ဒ်န့ၣ်မ့ၢ်နီၤ. အဃိသတးဒီးခဲခဲအီၤဒ်န့ၣ် အခီပညီပာ်ပနီၣ်ဝဲဒၣ်လၢမၠၣ်ဝံၤဒံးလၢနပာ်လီၤ အဝဲအိးထီၣ်ဝဲကီၢ်ဆၢခဲအီၤဒီးအိးထီၣ်ဝဲလၢထံကျဲ သနာ်က့မဲၢ်တဝီကျဲအီၤဒ်န့ၣ် ယိၤအီၤဒ်တပာ်ပနီၣ်လၢတယံာ်ဝံၤကျဲဘၣ်. အဃိတၢ်န့ၣ် အဝဲသ့ၣ်ဖဲန့ၣ်ယိၤလၢယိၤကီၢ်တပၤအီၤဒ်န့ၣ် အဂ့ၤခိသွဲတအိၣ်ဘၣ်ဒ်န့ၣ် ပိၢ်စၢ်မ့ၢ်နီၤ. အဃိန့ၣ် အဝဲပှၤလၢအပုဂ္ဂလိကပယီၤကိးဝဲဒၣ်မ့ၢ်နီၤ ပှၤလၢအကဲဝဲဒၣ် ပှၤမၤအီၣ်မုၢ်ကျိၤဝဲၤကွာ်ကစၢ်ဒူၣ်အီၤဒ်န့ၣ် ကွၢ်လၢ ဆါမ့ၢ်န့ၢ်ဒီး ကွၢ်လၢကလဲၤလီၤဒ်န့ၣ်မ့ၢ်နီၤ လၢယိၤအီၤတပျဲဝဲခိသွဲကျဲဖဲန့ၣ်ဘၣ်. အဃိန့ၣ် ဒီးတၢ်ဖိတၢ်လံၤအီၤဒ်န့ၣ် မ့ၢ်တအိၣ်ဝဲဒၣ်လၢယိၤပဒိၣ်တၢ်ပျဲမုၢ်မုၢ်နီၢ်နီၢ်ဘၣ်အီၤဒ်န့ၣ် မ့ၢ်လဲၤလီၤလၢ မ့ၢ်လဲၤလၢကညီတၢ်ပၢဟီၣ်ကဝီၤဒီးတၢ်ဂ့ၢ်ကီတအိၣ်ဘၣ်မ့ၢ်နီၤ ကမျၢၢ်သ့ၣ်တဖၣ်ပှ့ၤအီၣ်ပှ့ၤအီသ့လီၤ. ပတဲဒိအံသၣ်ညၣ်အုၣ်ပသဲဂီၤပသဲဝါ မ့ၢ်ညၣ်တၢ်ဒ်န့ၣ်တၢ်အီၣ်တၢ်အီသ့ၣ်တဖၣ်သ့လီၤ. ဘၣ်ဆၣ်သနာ်က့န့ၣ် ဖဲမဟါတတီၤန့ၣ် လဲၤတုၤလၢပယီၤသုးတၢ်လီၢ်န့ၣ် ပယီၤသုးအီၤဒ်န့ၣ် ပံးဝဲမ့ၢ်နီၤ ပယီၤသုးအီၤဒ်န့ၣ် တအဲၣ်ဒိးတူၢ်လိာ်ဘၣ်. ခီပညီန့ၣ် ကဘၣ်မ့ၢ်ဟဲလၢ ယိၤဒီးပယီၤ တၢ်ပာ်ပနီၣ်ဒ်န့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤန့ၣ် လၢ KNU တပၤအိၣ်လၢတၢ်ဘၢၣ်စၢၤအဃိန့ၣ် ဒ်သိးလၢ ကီၢ်ဒွဲပူၤထံဖိကီၢ်ဖိနာ်က့ ကအီၣ်ဘၣ်အဂီၢ်မ့ၢ်ဂ့ၤ ကပှ့ၤအီၣ်ပှ့ၤအီဘၣ်အဂီၢ်မ့ၢ်ဂ့ၤအီၤဒ်န့ၣ် အဝဲသ့ၣ်အီၤဒ်န့ၣ် လၢမုၢ်ကျိၤဝဲၤကွာ်ကျဲတကပၤအီၤဒ်န့ၣ် အဝဲသ့ၣ် ဆိကမိၣ်ဝဲဒ်မ့ၢ်နီၤ လၢမုၢ်ကျိၤဝဲၤကွာ်အဂီၢ်ဒီး အဝဲတၢ်ဘၣ်ဘျုးလၢအဝဲသ့ၣ်တၢ်ကရၢကရိအဂီၢ်ဒီးကအိၣ်ယံၤ ဒီးထံဖိကီၢ်ဖိဒီးကအီၣ်ဘၣ်ကီဘၣ်အဂီၢ်အဃိန့ၣ် အသ့ၣ်ဆိကမိၣ်ဝဲဒီးအဝဲကတၢၣ်ပီၣ်တၢၣ်ပီမ့ၢ် ခဲအံၤကဘၣ်တၢၣ်ပီၣ်ဝဲဒီးယိၤမ့ၢ်နီၤ ခီပညီန့ၣ် ကမၤဝဲယိၤအီၤဒ်န့ၣ် ပမ့ၢ်တဲတၢ်ကတိၤန့ၣ် တပာ်ကဲဝဲဒၣ်ပကညီဖိလၢၤဘၣ်မ့ၢ်နီၤ ခီဖျိလၢပကညီဖိတဖုန့ၣ် တဃူတဖိးယံၤဘၣ်အဃိန့ၣ် တၢ်ပာ်လံာ်ပာ်ကဲဝဲတအိၣ်ယံၤဘၣ် လီၤဒ်န့ၣ် ယိၤအီၤဒ်န့ၣ် အဝဲအဲၣ်ဒိးရ့ဝဲလၢပယီၤပဒိၣ်လီၤ. ပယီၤပဒိၣ်မ့ၢ်ဟ့ၣ်တၢ်ပျဲလၢကျဲဝဲန့ၣ် ဟဲသ့လီၤဒ်န့ၣ် အဝဲန့ၣ် အဝဲယိၤအီၤဒ်န့ၣ် တတြီတၢ်ဂ့ၢ်ကီတအိၣ်ဘၣ်လဲၤသ့လီၤ. ပှၤတမၤတံာ်တာ်အီၤနီၤ ခီပညီခဲအံၤဒ်လၢကညီတၢ်ပၢဟီၣ်ကဝီၤတၢ်တံာ်တာ်တအိၣ်ဘၣ် ဒီးလဲၤမ့ၢ်တလၢဒီးလၢ အဝဲမ့ၢ်တုၤလီၤလၢ မီၤစိရိၤတၢ်သမံသမိးအက့ၤအီၤဒ်န့ၣ် ကဲထီၣ်တၢ်ကီတၢ်ခဲမ့ၢ်နီၤ ခီပညီလၢ ခဲအံၤဒ် စဲးပူၤလၢကီၢ်ပယီၤတနီၤနာ်က့န့ၣ် နကဆါဘုသး နဆါလၢသးတသ့ဘၣ် ပယီၤလူၤပံးဝဲ ဒီးတၢ်ဖိတၢ်လံၤလၢဟဲလၢထံဂုၤကီၢ်ဂၤန့ၣ် အဝဲမ့တမ့ၢ်လၢ ပယီၤပဒိၣ် မီၤစိရိၤတဖုဘၣ် ပာ်ပနီၣ်ဝဲဘၣ်ဟီဒ်န့ၣ် နဟ့ၣ်တၢ်ဟ့ၣ်အခွဲးလၢတၢ်ဆါစ့ၢ်ကီးဘၣ်မ့ၢ်ဒ်န့ၣ်မ့ၢ်နီၤ အဝဲတၢ်ဂ့ၢ်ကီတခါန့ၣ် မ့ၢ်ဒၣ်တၢ်ဝဲန့ၣ်မ့ၢ်နီၤ အဝဲစံးဆၢဝဲန့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒါအီၤ တၢ်ဂ့ၢ်လၢအဂၤတခါကဒီး ဘၣ်ဃးဝဲဒၣ်ဒီး အဝဲတီၤစိနီၤ သုးကလၢၤ လ့နီၤတီၤစိသုးကလၢၤအံၤန့ၣ် အဝဲသုးမီၤစိရိၤအသုးတအိၣ်လၢၤဘၣ် ဘၣ်ဆၣ်သနာ်က့နီၤ ဟီၣ်လာ်မ့ၣ်ပိၢ်တဖၣ်တၢ်ဂ့ၢ်ကီအိၣ်အဃိ ကမျၢၢ်ဟဲက့ၤကဒါတဘူၣ်ဒံးဝဲဘၣ်နီၤ တၢ်ကစီၣ်န့ၣ်တဲဝဲဒ်န့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ဒူပျၢ်ယၤကီၢ်ရ့ၣ်နီၤ ဝီၢ်ရီကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤန့ၣ် ဖဲတီၤစိလ့နီၤ သဝီသုးမီၤစိရိၤအသုးကလၢၤအံၤအပူၤကွံာ် လါမ့ၤအဆၢကတီၢ်အခါန့ၣ် KNLA ဒီး PDF တၢ်ပၢဆှၢသုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဝံၤဒီး ခီဖျိသုးမီၤစိရိၤတဖၣ်ဟးဒိးလီၤတ့ၢ်ဃာ်ဝဲမ့ၣ်ပိၢ် ဟီၣ်လာ်မ့ၣ်ပိၢ်သ့ၣ်တဖၣ်အိၣ်ဒံးဝဲအါအါဂီၢ်ဂီၢ်အဃိ သဝီဖိပှၤဟီၣ်ကဝီၤဖိတဖၣ်ဟဲက့ၤနုာ်လီၤအိၣ်ဒံးဝဲလၢသဝီပူၤတဘူၣ်အါဝဲခဲလၢာ်ဒံးဘၣ်န့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ ကမျၢၢ်တဖၣ်စှၤဂၤဟဲက့ၤနုာ်လီၤအိၣ်ဝဲဒၣ်လၢသဝီပူၤလံဘၣ်ဆၣ် လၢတၢ်လ့ၣ်လိၤက့ၤထီၣ်ဟးထီၣ်လၢသဝီပူၤန့ၣ် ကဘၣ်ဟးထီၣ်ဟးလီၤဝဲလၢတၢ်ပလီၢ်တၢ်ကွၢ်ထံကွၢ်ဆးအဖီခိၣ် တၢ်အိၣ်သးအိၣ်ဝဲဒ်န့ၣ်အဃိ ကလ့ၣ်လိၤဖဲအသးသဘျ့ဒ်သိးလၢညါတၢ်အိၣ်သးတဂ့ၤဒံးဘၣ် တဂ့ၤဒံးဘၣ် ခီဖျိလၢသုးမီၤစိရိၤတကပၤ ဟးဒိးလီၤတ့ၢ်ဃာ်ဝဲဒၣ်မ့ၣ်ပိၢ်လၢ သဝီပူၤသဝီကပၤ တၢ်လီၢ်သ့ၣ်တဖၣ်လၢတၢ်တသ့ၣ်ညါအီၤခဲလၢာ်ဒံးဘၣ်အိၣ်ဒံးဝဲအဃိန့ၣ်လီၤ. တဲဝဲဒၣ်မ့ၢ်နီၤ ဆၢကတီၢ်ခဲအံၤ ပှၤက့ၤအိၣ်လၢသဝီပူၤဒုးအိၣ်ဝဲဘၣ်ဆၣ် ပှၤလၢအဟဲက့ၤတဘူၣ်ဘၣ်ဒုးအိၣ်ဝဲဒီဒူၣ်ဒီထၢလီၤ. ပှၤဟဲက့ၤတဖၣ်ဟဲက့ၤကွၢ်ဟုၣ်က့ၤဝဲအဟံၣ်အဃီ တသ့ဖဲသ့ ဟဲက့ၤဟံးန့ၢ်က့ၤတၢ်အီၣ်တၢ်အီ တသ့တဘၣ်ဘၣ်အဖီခိၣ်အဃိဒီး ဟဲက့ၤဝဲဒၣ်ဒ်န့ၣ်လီၤ. သုးမီၤစိရိၤတကပၤ အပူၤကွံာ်ဒိးဃာ်ဝဲမ့ၣ်ပိၢ်လၢသဝီချၢအိၣ်ဝဲစ့ၢ်ကီးလီၤ. ဝံၤဒီး BGF လၢအအိၣ်ဆီလီၤအသးဖဲ လ့နီၣ်တီၤစိသီခါဖၠၣ်အကရၢၢ်တဖၣ်နာ်က့ ဒိးလီၤဃာ်ဝဲမ့ၣ်ပိၢ်ဒီဒူၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် KNLA ဒီး PDF သုးပာ်ဖှိၣ်တကပၤ လူၤရှဲဝဲတလၢာ်ဒံးဘၣ်ဒီး မ့ၢ်တၢ်ဘၣ်ယိၣ်ဒံးဝဲလီၤ. ဆၢကတီၢ်ခဲအံၤ တၢ်ဟ့ၣ်ပလီၢ်ဒီးတၢ်ပာ်ပနီၣ်န့ၢ်ကမျၢၢ်ကျဲလၢအလဲၤက့ၤသ့ဝဲအပတီၢ်န့ၣ်တဖၣ်လီၤ. ကမျၢၢ်သ့ၣ်တဖၣ်န့ၣ် လ့ၣ်လိာ်ဘူၣ်ဒၣ်ဖဲတၢ်ပာ်ပနီၣ်န့ၢ်အီၤလီၤ. ဟးနါစိၤတဘူၣ်ဘၣ် မ့ၣ်ပိၢ်အိၣ်ဝဲဟီၣ်ကဝီၤတုၤလဲၤတီၤလီၤန့ၣ် တၢ်ဃိထံရှဲပျီဝဲအဖၢမုၢ်န့ၣ်လီၤ. တၢ်ဂ့ၢ်အံၤအဖီခိၣ် ဖဲသုးမီၤစိရိၤဒီး BGF တဖၣ်အိၣ်ဆီလီၤအသးသုးကလၢၤအလီၢ်ဒီး သီခါဖၠၣ်ကရၢၢ် ဟီၣ်ကဝီၤအါတီၤဒိးလီၤဃာ်ဝဲမ့ၣ်ပိၢ်အါအါဂီၢ်ဂီၢ်လီၤ. ဆၢကတီၢ်ခဲအံၤ တၢ်ဟးရှဲမ့ၣ်ပိၢ်တၢ်ထံၣ်ဝဲအါထီၣ်ဒ် တၢ်ထံၣ်ဝဲအါထီၣ်အါထီၣ်ဒံးအဃိ ဟီၣ်ကဝီၤတဖၣ်အံၤ ဟီၣ်ကဝီၤတဖၣ်အံၤ တၢ်ပာ်ပနီၣ်ဝဲလၢအမ့ၢ်ဝဲဒၣ်မ့ၣ်ပိၢ်တၢ်လီၤပျံၤဟီၣ်ကဝီၤအဃိ တၢ်ဘၣ်ယိၣ်အိၣ်ဝဲလၢကမျၢၢ်အဂီၢ်အဃိ ဘၣ်တၢ်ရှဲဝဲအဖၢမုၢ်န့ၣ် ဟီၣ်ကဝီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်လီၤ တဲဝဲဒၣ်မ့ၢ်နီၤ. စးထီၣ်ဖဲတၢ်ထီၣ်မၤန့ၢ်က့ၤဝဲဒၣ် သုးမီၤစိရိၤအသုးကလၢၤအံၤဝံၤအလီၢ်ခံနီၤ, ဘၣ်ဆၣ်ပသ့ၣ်ညါက့ၤလၢ သုးမီၤစိရိၤတဖၣ်ဒိးလီၤဝဲမ့ၣ်ပိၢ် ဖးအါညါ ဖးဟးရှဲန့ၢ်အဖျၢၣ်လၢ 300 ဘျဲၣ်လံ, ဘၣ်ဆၣ်သနာ်က့ အိၣ်ဒံးဝဲဒီဒူၣ်လီၤ. အါတက့ၢ် ဟီၣ်လာ်မ့ၣ်ပိၢ်, မ့ၣ်ပိၢ်ထွဲ ခီပညီန့ၣ် အဝဲဒၣ် န့ၢ်မၢ်တၢ်မၢ် ပယီၤတဲဝဲမ့ၢ်နီၤ, မ့ၣ်ပိၢ်ထွဲတဖၣ်လီၤ. တၢ်ဂ့ၢ်အံၤအဖီခိၣ် ကမျၢၢ်တဖၣ်ဟဲက့ၤဝဲတဘူၣ်ဒံးဘၣ်, ဘၣ်ဟးအိၣ်ကဒုပာ်စၢၤဝဲလၢတၢ်လီၢ်အဂၤလီၤန့ၣ်, နဟးအိၣ်ကဒုဒ်ယံာ်ဒ်ထီၣ်ဒီး တၢ်ကီတၢ်ခဲ တၢ်ဃံးတၢ်စ့း တၢ်သူတၢ်စွဲ တၢ်အီၣ်တၢ်အီသ့ၣ်စ့ၢ်ကီး ကီခဲထီၣ်စ့ၢ်ကီးလီၤ. ပဂုာ်ကျဲးစၢးရှဲလဲၤလိာ်လီၤ. ပရှဲပျီမ့ၣ်ပိၢ်လဲၤလိာ်လီၤ. ဒီးမ့ၣ်ပိၢ်သ့ၣ်တဖၣ်အံၤ တၢ်ဒိးလီၤဝဲတုၤလၢဃီထံးခိၣ်အိၣ်တနီၤ, ထံကမျၢၢ်ကပၤအိၣ်တနီၤ, ထံ အဝဲ ထံကမျၢၢ်ကပၤဒီးအိၣ်, လၢထီကပိာ်ကပၤဒီးအိၣ်, လၢတၢ်ဟးလီၢ်တၢ်လဲၤကျဲဒၣ်လဲာ်ကပိာ်ကပၤဒၣ်လဲာ်န့ၣ် ပှၤဟးဒိးလီၤဝဲအိၣ်ဝဲစ့ၢ်ကီးလီၤ. တီၤစိလ့နီၣ်သဝီနီၤ သုးမီၤစိရိၤသုးကလၢၤအံၤ အိၣ်ဆီ သုးကလၢၤအံၤနီၤ သုးမီၤစိရိၤသုးကလၢၤအံၤ သုးမီၤစိရိၤလၢအိၣ်ဆီလီၤအသးသ့ၣ်တဖၣ်န့ၣ်မ့ၢ်ဝဲဒၣ် ခလရ 284 ဒီး BGF 122 အသုးပာ်ဖှိၣ်တဖၣ်အိၣ်သကိးဝဲလီၤ. ဖဲ 2023 အဆၢကတီၢ်အခါန့ၣ် KNLA Lion Battalion သုးကျိၤဒီး PDF ပာ်ဖှိၣ်ထီၣ်ခးဝဲတဘျီ ဘၣ်ဆၣ်မၤန့ၢ်ဝဲဟီၣ်ကဝီၤတဝးဒီး သုးမီၤစိရိၤတပၤတၢ်ခးလီၤတၢ်လၢကဘီယူၤ ကျိဖးဒိၣ်ဒီးလူၤထီၣ်သုးစ့ၢ်ကီးအဃိ တၢ်ဆၢကတီၢ်ယံာ်ဝဲဒၣ်တတီၤဒိၣ်ဒိၣ် 7 လါတီၢ်ပူၤဝံၤ ဖဲလါမ့ၤ 3 သီ 2024 အနံၣ်န့ၣ် KNLA Lion Battalion ထီၣ်မၤန့ၢ်ကဒီးဝဲသီတဘျီဒီး ဘျီဝဲန့ၣ် တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤသုးကလၢၤဝဲန့ၣ် ဒီတဖျၢၣ်လၢာ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဝီၢ်ရီကီၢ်ဆၣ်အပူၤ လၢအမ့ၢ်ဝဲအနါကွ့နီၤ လၢအမ့ၢ်ဝဲအနါကွ့နီၤ အဝဲသဝီ သုးမီၤစိရိၤဘံဟးကိတကပၤနာ်က့ ခးလီၤကျိဖးဒိၣ်လၢသဝီပူၤ လၢကမျၢၢ်တၢ်အိၣ်တၢ်ဆိးအလီၢ်ခဲအံၤခဲအံၤအဃိ သဝီဖိလၢအဟဲက့ၤတနီၤလၢသဝီပူၤန့ၣ် သုးမီၤစိရိၤဖီၣ်သမံသမိးဒီးမၤဒၢၣ်ဝဲအိၣ်အဃိ တၢ်ဂ့ၢ်ဝဲအံၤအဖီခိၣ် အနါကွ့သဝီဖိတဖၣ် စဲးဟးအိၣ်ကဒုက့ၤဝဲလၢတၢ်လီၢ်အဂၤဒီး အဝဲသ့ၣ်ဟဲက့ၤအိၣ်လၢသဝီပူၤတဘူၣ်ဒံးဘၣ်, ဒီးကမျၢၢ်တဖၣ်ဟးအိၣ်သုးပလဲၤသးဒ်အံၤ အနီၣ်ဂံၢ်ထီၣ်ဘးလၢကထိစ့ၢ်ကီး ယံာ်ထီၣ်လၢအလါတဖၣ်အလါဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အီၣ်တၢ်အီတၢ်ဃံးတၢ်စ့ၤအဖီခိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤခံဂၤတခါလၢတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤသၢခါတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တခါအီၤဒ်န့ၣ် လၢသုးက့ခံတကပၤဒီပုၢ်ဒီဝဲၢ်မ့ၢ်နီၤ. သုးက့ခံအီၤဒ်န့ၣ် ဒ်မ့ၢ်နီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNU တီအူကီၢ်ရ့ၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်ခံလၢဒီဖးခိၣ်ကီၢ်ဆၣ်တကပၤမ့ၢ်နီၤ. သုးကီၣ်ကး ကျိဖးဒိၣ်အဃိ ဒီဖးခိၣ်ကမျၢၢ်ဘၣ်သံဝဲဒၣ်တဂၤဒီး ဘၣ်ဒိဝဲဒၣ်ကမျၢၢ်သၢဂၤကျါ ပၣ်ဃုာ်ဝဲဒီး KECD ကၠိဖိတဂၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံ 12 သီ 2024 လၢအဝဲကညီတၢ်ကစီၣ်မ့ၢ်နီၤ. ကညီကီၢ်စဲၣ်အပူၤနီၤ ကညီကီၢ်စဲၣ်အပူၤလၢပသ့ၣ်ညါဝဲ ကညီအဝဲ KNU တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ်သုးက့နီၣ်ဂံၢ်ခံ ဟီၣ်ကဝီၤ လီၤဆီလၢအမ့ၢ်ဝဲဒၣ် ခီပညီန့ၣ် ဟီၣ်ကဝီၤလီၤဆီလၢအမ့ၢ်ဝဲဒၣ် ကိးဝဲဒၣ်လၢ ကၠိဒီးကိ သဝီအပူၤ ဖဲမဟါလါယူၤ 11 သီအနံၤဂီၤခီအဆၢကတီၢ် ခီဖျိသုးကီၣ်ကး ခးလီၤကျိဖးဒိၣ်အဃိ ကမျၢၢ်လီၢ်ကဝီၤဖိခံဂၤဒီး KECD ကၠိဖိ ဖိသၣ်တဂၤ ဘၣ်ဒိဝဲအသိး ဖိသၣ်ကၠိဖိအပၢ် ဘၣ်သံဝဲစ့ၢ်ကီးအဂ့ၢ် တီအူကီၢ်ရ့ၣ် ကညီကူၣ်သ့စဲးလၤဝဲၤကျိၤ KECD ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. ဖဲမဟါတနံၤဂီၤခီ 9 နၣ်ရံၣ်ဘျဲၣ် ခိၣ်ဃၢၤအဆၢကတီၢ် တၢ်ဒုးတၢ်ယၤတကဲထီၣ်အသး တအိၣ်နီတမံၤဘၣ်. ဘၣ်ဆၣ်ပယီၤသုးကီၣ်ကးအံၤ ခီဖျိပညိၣ်ခးလီၤဝဲကျိဖးဒိၣ်အဃိ ဘၣ်ဒိဝဲဖိသၣ်ကၠိဖိလၢအထီၣ် ကညီကူၣ်သ့စဲးလၤကၠိ KECD ကၠိဖိတဂၤ ဘၣ်ဝဲအမဲာ်ချံအစ့ၣ်တကပၤဒီး ဘၣ်ဒိဃုာ်စ့ၢ်ကီးဝဲပှၤသးပှၢ်ခံဂၤ တၢ်လီၤဘၣ်ယိၣ်ဒုတအိၣ်ဘၣ် လၢပှၤသးပှၢ်ခံဂၤတၢ်ဘၣ်ဒိန့ၣ်လီၤ. လၢန့ၣ်အမဲာ်ညါ ကၠိဖိဖိသၣ်လၢအဘၣ်ဒိတဂၤအံၤ မ့မ့ၢ်လၢအပၢ်တခီန့ၣ် ဘၣ်ဝဲအဟၢဖၢ ဒီးကျိဖးဒိၣ်က့အဃိသံကွံာ်ဝဲဒၣ်တဘျီဃီ ဖဲနံၤဝဲန့ၣ်န့ၣ်လီၤ. ဘၣ်တၢ်ခူၣ်လီၤပာ်လီၤကွံာ်ဝဲအစိၣ်ဝံၤလံအဂ့ၢ်န့ၣ် လီၢ်ကဝီၤပိာ်မုၣ်လၢအအိၣ်ဘူးဖဲန့ၣ်တဂၤစံးဝဲဒၣ်စ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤအဖီခိၣ်နီၤ အဝဲစံးဝဲလၢတၢ်ဒုးကဲထီၣ်အသးတအိၣ်နီတမံၤဘၣ်. ဘၣ်ဆၣ်န့ၣ် အဝဲသ့ၣ်ခးလီၤဝဲကျိဖးဒိၣ်န့ၣ်လီၤ. ဖိသၣ်ဖိအပၢ်န့ၣ် ဘၣ်သံဝဲဖဲန့ၣ်တဘျီဃီလီၤ. ဖဲမဟါန့ၣ် တၢ်ခူၣ်လီၤပာ်လီၤအီၤမ့ၢ်နီၤ အဝဲမ့ၢ်ပှၤလၢအအိၣ်မုာ်မုာ်ခုၣ်ခုၣ် ဒီးဒူသဝီဖိဖဲန့ၣ်ပှၤသ့ၣ်ညါအီၤခဲလၢာ်လီၤ. အဝဲအိၣ်ဒီးအဖိတဂၤလီၤမ့ၢ်နီၤ. မ့မ့ၢ်ဖိသၣ်တဂၤခီန့ၣ် အတၢ်အိၣ်သးကိညၢ်ဝဲလီၤ. မ့မ့ၢ်လၢအပၢ်တဂၤခီန့ၣ် တၢ်သးတမုာ်ဘၣ်, ဘၣ်သးတမုာ်ဘၣ်. အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ဖဲမဟါဂီၤခီသုးကီၣ်ကးခးလီၤကျိဖးဒိၣ်ဝံၤအလီၢ်ခံ ဖဲမုၢ်ဃ့ၢ်လီၤ 3 နၣ်ရံၣ်ဃၣ်ဃၣ်အဆၢကတီၢ်ကဒီးန့ၣ် သုးကီၣ်ကးအံၤ ခးလီၤကျိဖးဒိၣ်ဆူ ကၠိဒီးကိ သဝီပူၤအဖီခိၣ် တၢ်ဘၣ်ဒိဘၣ်ထံးတအိၣ်ဘၣ်. ဘၣ်ဆၣ်မ့မ့ၢ်သဝီပူၤ KECD တၢ်မၤလိကၠိတခီ တၢ်ဘၣ်ပတုာ်ကွံာ်အီၤလၢအကတီၢ်ဖုၣ်အဂ့ၢ်လီၤန့ၣ် ဟီၣ်ကဝီၤပိာ်မုၣ်တဂၤစံးဝဲဒၣ်န့ၣ်လီၤ. ဒ်န့ၣ်အသိး ဖိဒံဖိသၣ်သ့ၣ်တဖၣ် ကထီၣ်ဘၣ်ကၠိ ချုးဆၢချုးကတီၢ်အဂီၢ် KECD ကၠိသ့ၣ်တဖၣ် ဒီးနီၢ်ကစၢ်ဆၢထၢၣ်ကၠိသ့ၣ်တဖၣ် ဂုာ်ကျဲးစၢးအိးထီၣ်မၤလိန့ၢ်ဝဲဒၣ် ဘၣ်ဆၣ်လၢတၢ်အိၣ်သး တဘံၣ်တဘၢ တၢ်တဂၢၢ်တကျၢၤဘၣ်အကျါ ဘၣ်မၤလိမၤဒိးဝဲတၢ်အဂ့ၢ်န့ၣ် သ့ၣ်ညါဘၣ်လၢ ဒီဖါခိၣ်ကီၢ်ဆၣ် ဒီဖါခိၣ်ကီၢ်ဆၣ်လီၢ်ကဝီၤ ဂံၢ်ခီၣ်ထံးသ့ၣ်တဖၣ်အအိၣ်န့ၣ်လီၤ. ပှၤအအိၣ်ထူလံၤသ့ၣ်တဖၣ်အအိၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒ်န့ၣ်အသိး တီအူကီၢ်ရ့ၣ်ဟီၣ်ကဝီၤပူၤ ဖဲအပူၤကွံာ် 2023 နံၣ် လါယူၤအဆၢကတီၢ်အခါနာ်က့ စ့ၢ်ကီးခီဖျိလၢသုးကီၣ်ကး ခးလီၤကျိဖးဒိၣ်ဆူ အဝဲထိၣ်လွံၢ်ဝါတီၤထီကၠိ အလီၢ်တၢ်ကျဲ တၢ်လီၢ်တၢ်ကျဲပူၤအဃိ လီၤတဲာ်ပိၢ်ဖး ဖးထီၣ် လီၤတဲာ်ပိၢ်ဖးဝဲဒီး ပှၤကၠိဖိသၢဂၤအမဲာ်ညါ လၢတၢ်ကစဲးလဲၤတရံးက့ၤဝဲကၠိအဂီၢ် သဂၢၢ်ဘၣ်ဒီးတၢ်ကီတၢ်ခဲအါမးန့ၣ်လီၤ. ခီပညီန့ၣ် ဖဲန့ၣ်အခါန့ၣ် ပှၤကၠိဘၣ်ဒိသၢဂၤ ဒီးပှၤကစဲးမၤလိတၢ်တၢ်ကီတၢ်ခဲအိၣ်ဝဲဒၣ်မ့ၢ်နီၤ. အဝဲန့ၣ်မီၤစိရိၤတပၤဒီး အဝဲသ့ၣ်တခဲဘၣ် ကွၢ်လၢအဝဲသ့ၣ်တၢ်ဘံၣ်တၢ်ဘၢအဂီၢ်သုးမ့ၢ်အိၣ်န့ၣ်ဝံၤလီၤ. တၢ်ခဲလၢာ်လၢ အဝဲမ့ၢ်ကဲထီၣ်တၢ်ဆူၣ်တၢ်မဲလၢအဂီၢ်န့ၣ် ပာ်ဝဲလၢအဒုၣ်ဒါခဲလၢာ်လီၤမ့ၢ်နီၤ. အဃိန့ၣ်မၤဝဲဒၣ်န့ၣ်လီၤ. အဝဲန့ၣ် ပမ့ၢ်က့ၤကွၢ်လၢသုးက့ခံတပၤန့ၣ် တၢ်အိၣ်သးနီၤ သုးက့သ့ၣ်တဖၣ်တဘ့ၣ်ဒီးတဘ့ၣ်တၢ်အိၣ်သးမ့ၢ်နီၤ. လၢတၢ်ဘၣ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤဒီးတၢ်ဃံတၢ်စ့ဒီးအိၣ်စ့ၢ်ကီး တကပၤဟီဒုဒီး တၢ်လၢတၢ်ကရၢကရိတဖုနကသူၣ်ထီၣ်ဒီး တၢ်ကမံၤကမံၤလၢနဘၣ်ကွၢ်ဆၢၣ်မဲာ်လီၤမ့ၢ်နီၤ. အခဲအံၤဒုန့ၣ် ဒ်လဲၣ်ဒ်လဲၣ်အီၤဒုဒီး အဝဲပကလဲၤကဒီးလၢတၢ်ကစီၣ်အလီၢ်ခံကတၢၢ်တခါ ဒီပုၢ်ဒီဝဲၢ်နီၤ. တၢ်ကစီၣ်အလီၢ်ခံကတၢၢ်တခါဒုန့ၣ် မ့ၢ်ဝဲဒၣ်ကၠီၣ်တဲၣ်အသုးဒီးပၢၤကီၢ်န့ၣ် ဖီၣ်န့ၢ်ချုးဝဲဒၣ်ကိးဒၣ်လၢ Russian Signal Internet နီၤ ဖဲဝ့ၢ်မဲၢ်စီး ခီပညီတၢ်ထီထီၣ်ဝဲဒၣ် internet တၢ်ဖိတၢ်လံၤသ့ၣ်တဖၣ်န့ၣ် ဖဲန့ၣ်မ့ၢ်နီၤ. အဝဲဒၣ်ဖဲဝ့ၢ်မဲၢ်စီးန့ၣ် အဝဲတစှၤန့ၢ်ဒံးအခါလၢအကယၤဘၣ် တဲဝဲဒၣ်မ့ၢ်နီၤ. ကီၢ်ကၠီၣ်တဲၣ်လၢမ့ၢ်ဝဲဒၣ်တၢးကီၢ်ရ့ၣ်ဝ့ၢ်မဲၢ်စီးအပူၤ လၢကညီကီၢ်ရၤမတံတကပၤ တၢ်ကဆှၢဝဲဒၣ် ကိးဒၣ် Russian Signal Internet တၢ်ဖိတၢ်လံၤတဖၣ်ဖဲ လါယူၤလံ 11 သီ 2024 နံၣ် ဟါခီအဆၢကတီၢ်န့ၣ် ကၠီၣ်တဲၣ်သုးတဖၣ်ဖီၣ်ချုးဝဲန့ၣ်လီၤ. ဆၢကတီၢ်ဖဲလါယူၤလံ 11 သီ 2024 ဟါခီအဆၢကတီၢ် ဖဲမဲၢ်စီးဝ့ၢ်ဟီၣ်ကဝီၤ ကဝီၤဒ့ခွံ ကိးဝဲဒၣ်လၢမဲာ်ကုၣ်သဝီဖဲန့ၣ် ကဘီယူၤပျီကပၤဖဲန့ၣ် ကါတခိၣ်လၢအတီၢ်ဝဲဒၣ် ကိးဝဲဒၣ်လၢ drone signal internet အတၢ်ဖိတၢ်လံၤတဖၣ်ဒီး ကၠီၣ်တဲၣ်သုးပၢၤကီၢ်တဖၣ် ထံၣ်ဝဲဒၣ်ဒီးကိးပတုာ်ဝဲသမံသမိးဝဲအဆၢကတီၢ်အခါ ဖီၣ်န့ၢ်ချုးဝဲတၢ်ဖိတၢ်လံၤတဖၣ်န့ၣ်လီၤ. တၢ်ဖိတၢ်လံၤလၢတၢ်ဖီၣ်ချုးဝဲသ့ၣ်တဖၣ်အံၤ တၢ်သ့ၣ်ညါဝဲလၢတၢ်ကလဲၤဆှၢဝဲဆူ မြဝတီဝ့ၢ် လၢ casino ဒီး online တၢ်လံၣ်အီၣ်လီအီၣ်ကျိၣ်စ့တၢ်သူတၢ်စွဲတဖၣ်အဂီၢ်အလီၢ်န့ၣ်လီၤ. လၢတၢ်န့ၣ်အဃိ တၢ်သ့ၣ်ညါဘၣ်ဝဲဒၣ်အံၤန့ၣ် မ့ၢ်ဝဲဒၣ် ဝ့ၢ်မဲၢ်စီးခိသွဲဝဲၤကျိၤဝဲၤလီၢ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တၢ်ဖီၣ်န့ၢ်ချုးဝဲ drone signal internet အစိၣ်န့ၣ် အိၣ်ဝဲဒၣ်400 စိၣ်ဒီး internet တၢ်ဖိတၢ်လံၤလၢအဂၤသ့ၣ်တဖၣ်န့ၣ် 2500 ခါဒီး ပှၤလၢအဘၣ်တၢ်ဖီၣ်ချုးဝဲအကစၢ်သ့ၣ်တဖၣ်န့ၣ် ဘၣ်တၢ်ဆှၢဝဲဒၣ်ဆူ ဝ့ၢ်မဲၢ်စီးကၠီၣ်တဲၣ်ပၢၤကီၢ်ဒီး တၢ်စဲးသမံသမိးဝဲဒၣ်အဖၢမုၢ်န့ၣ်လီၤ. ဖဲအပူၤကွံာ် လါစဲးပထ့ဘၢၣ် 2023 အဆၢကတီၢ်နာ်က့ တၢ်ဖီၣ်ချုးန့ၢ်ဝဲဒၣ်နီၤ ကိးဝဲဒၣ်လၢ အဝဲ စလီလၢတၢ်ကထီကထၢထီၣ်ဝဲဒၣ်ဒ်တခါန့ၣ် အိၣ်ဝဲဒၣ်သၢစိၣ်, ဝဲဒ်န့ၣ်သၢစိၣ်စ့ၢ်ကီး, ဒီး internet တၢ်ဖိတၢ်လံၤန့ၣ် အခါ7000 ဘျဲၣ်ဃၣ်ဃၣ်န့ၣ် ပှၤသ့ၣ်တဖၣ်အံၤမ့ၢ်ဝဲစ့ၢ်ကီး ကဆှၢဝဲဒၣ်ဆူ မြဝတီ ဒီးကလဲၤသူဝဲဒၣ်လၢ casino အဂီၢ်မ့ၢ်ဂ့ၤ တၢ်တၤကျိၣ်တၤစ့လီၢ်လၢ မြဝတီဝ့ၢ်စ့ၢ်ကီးလီၤ. ဒီးဖဲန့ၣ်အဆၢကတီၢ်အခါနီၤ ဖဲ လါစဲးပထ့ဘၢၣ် 2023 န့ၣ် ပှၤလၢဘၣ်တၢ်ဖီၣ်ချုးအီၤသ့ၣ်တဖၣ်န့ၣ် ဖဲန့ၣ်အကျါ မ့ၢ်ဝဲဒၣ်ပှၤကၠီၣ်တဲၣ်ဖိဃိးဂၤဒီး ပှၤထံဂုၤကီၢ်ဂၤဖိခွံဂၤအဂ့ၢ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ် တနံၤညါဒုး တၢ်ကစီၣ်တၢ်ဂ့ၢ်တၢ်ကျိၤဒုးမ့ၢ်ဒၣ်ထဲအံၤလီၤ. တကပၤဒုးလၢတၢ် မုၢ်ကျိၤဝဲၤကွာ်တၢ်ဘၣ်ထွဲ တကပၤဒုးနထံကီၢ်တၢ်အိၣ်သး တကပၤဒုးကမျၢၢ်တၢ်အိၣ်သးပှၤဂ့ၢ်ဝီမ့ၢ်ဂ့ၤမ့ၢ်နီၤ. အဃိတၢ်န့ၣ် တၢ်လၢ နကသူၣ်ထီၣ်ထံကီၢ်တဘ့ၣ်ဂ့ၤ နကသူၣ်ထီၣ်တၢ်ကရၢကရိတဖုန့ၣ် တၢ်လၢကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဘၣ်အိၣ်လီၤမ့ၢ်နီၤ. ခီပညီကူၣ်သ့စဲးလၢဝဲၤကျိၤတၢ်ကီတၢ်ခဲ အိၣ်က့ၤ လၢအဝဲဒၣ်မုၢ်ကျိၤဝဲၤကွာ်မ့ၢ်ဂ့ၤ ပၢပြးဒုးယၤ ဒီးပှၤတဝၢတၢ်အိၣ်သးသ့ၣ်တဖၣ်ခဲလၢာ်န့ၣ် အိၣ်ဒီးတၢ်ကီတၢ်ခဲပူၤန့ၣ် တၢ်ဘၣ်ကွၢ်ဆၢၣ်မဲာ်အိၣ်လၢကျဲဘိဘိကပၤပၤ လၢပပှၤကလုာ်ကညီကျါန့ၣ် အိၣ်ဝဲဒၣ်ဂ့ၢ်ကျိၤကလုာ်ကလုာ်န့ၣ်လီၤ. အဃိတၢ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုးတၢ်ကစီၣ်တမ့ၢ်ဒၣ်ထဲလီၤ. တၢ်ဆၢကတီၢ်ဒုးကယံာ်တစဲးနီၤ ခီဖျိတၢ်ကစီၣ်အါခါပာ်ဖှိၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲပတၢ်ကစီၣ်မ့ၢ်အိၣ်ဒီးလၢခါလၢကဟဲအီၤဒ်န့ၣ် ကစဲးပာ်လီၤန့ၢ်က့ၤဒီပုၢ်ဒီဝဲၢ်ဒီး အဝဲတၢ်အိၣ်သးတၢ်ကစီၣ်လၢအဂၤသ့ၣ်တဖၣ်မ့ၢ် update သးန့ၣ် ကစဲးပာ်ဖျါန့ၣ်စဲးဃုာ်ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်မ့ၢ်နီၤ.